အိၣ်ဆူၣ်အိၣ်ချ့ကိးဂၤဒဲးဧါ, တနံၤညါအံၤန့ၣ် လါမ့ၤအသီ 20 လံနီၤ, 2021 နီၤ, မ့ၢ်ဝဲဒၣ် Thursday မုၢ်လ့အိၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်အဆိကတၢၢ်ခဲအံၤန့ၣ်နီၤ ကပာ်ဖျါဝဲဒၣ်ကညီတၢ်ကစီၣ်လၢအရ့ဒိၣ်သ့ၣ်တဖၣ်နီၤ, ဒီးအဆိကတၢၢ်တခါန့ၣ်နီၤ ပိာ်မုၣ်ကရၢအဝဲန့ၣ် Facebook page ဒီးဝဲပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ပယီၤသုးဒၣ်ဝဲနီၤ ခးလီၤဝဲဒၣ်တၢ်နီၤ လၢဃိၣ်လိာ်ကျိကၢၢ်နံၤတၢ်လီၢ်တတီၤဖဲန့ၣ်, ဒ်န့ၣ်အသိးနီၤ တၢ်ကစီၣ်သန့အဂၤစ့ၢ်ကီးလၢအကဲဝဲဒၣ်နီၤ ကီၢ်ပယီၤတၢ်ကစီၣ်သန့လၢအမ့ၢ်ဝဲဒၣ် Irrawaddy တၢ်ကစီၣ်သန့စ့ၢ်ကီးပာ်ဖျါထီၣ်ဝဲဒၣ်နီၤ, တဲဝဲဒၣ်ပယီၤသုးဒၣ်ဝဲန့ၣ်နီၤ ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်နီၤ လၢအဝဲန့ၣ်ယိၤကီၢ်ခီပၤနီၤ, ယိၤကီၢ်ခီပၤလၢလါမ့ၤအသီ 20 ဖဲန့ၣ်နီၤ, အဃိသတးန့ၣ် တဲဒၣ်လၢ ပယီၤသုးဒၣ်ဝဲလၢအသူၣ်လီၤဝဲဒၣ်ဒဲလၢပှၤကညီကီၢ်စဲၣ်နီၤ, လၢအအိၣ်ဝဲဒၣ်လၢဃိၣ်လိာ်ကျိကၢၢ်နံၤဒၣ်ဝဲန့ၣ်နီၤ, တဲဒၣ်လါမ့ၤအသီ 20 နံၤန့ၣ် အဝဲသ့ၣ်ခးလီၤဝဲဒၣ်နီၤ ကျိဖးဒိၣ်သ့ၣ်တဖၣ်နီၤ, ဒီးတဲဒၣ်ကျိဖးဒိၣ်သ့ၣ်တဖၣ်န့ၣ် သီၣ်ဝဲဒၣ်ဖးဒိၣ်ညါမ့ၢ်နီၤ လၢတၢ်လီၢ်ဖဲန့ၣ် လၢယိၤဒီးကီၢ်ပယီၤ ကီၢ်ဆၢဖဲန့ၣ်နီၤ, အဝဲန့ၣ် Salween Press ဒၣ်ဝဲနီၤ ကွဲးပာ်ဖျါထီၣ်ဝဲဒၣ်နီၤ, ဒီးတဲဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်နီၤ လီၤတဲာ်ဝဲဒၣ်လၢနီၤ မဲဟီစီၤ အဝဲန့ၣ် မဲဟီစီၤ အဝဲန့ၣ် ကီၢ်ရ့ၣ်အပူၤနီၤ လၢအမ့ၢ်ဝဲဒၣ် ကျိာ်ကၠီၣ်နွဲၣ်သဝီနီၤ မဲကထၣ်သဝီနီၤ မဲခါထၣ်အီၤ နာ်က့အကွဲးလၢပယီၤကျိာ်ဒ်န့ၣ် ကွဲးလၢမဲကထၣ်နီၤ, အဃိသတးန့ၣ် ကျိာ်ကၠီၣ်နွဲၣ်သဝီဒီးမဲကထၣ်သဝီတၢ်လီၢ်ဖဲန့ၣ်သ့ၣ်တဖၣ်နီၤ ဘျီဒ်န့ၣ်ပိၢ်ဖးထီၣ်ဝဲဒၣ်, ဒီးပှၤသဝီဖိ ပှၤလီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ်နီၤ ဘၣ်ဃ့ၢ်ထီၣ်ကွံာ်ဝဲဒၣ်လၢတၢ်လီၢ်ဖဲန့ၣ်နီၤ, ဒီးတဲဒၣ်လၢဆၢကတီၢ်ခဲအံၤန့ၣ်နီၤ လၢကညီကီၢ်စဲၣ်ပူၤ ယိၤကီၢ်ပယီၤကီၢ်ဆၢ ဃိၣ်လိာ်ကျိကၢၢ်နံၤကပၤ ပယီၤသုး အဝဲန့ၣ် ပယီၤသုး ပတဲတၢ်လဲၣ် အ post မ့ၢ်နီၤ ပယီၤသုးတဖၣ်နီၤ အစခါသ့ၣ်တဖၣ်န့ၣ်နီၤ စးထီၣ်ဝဲဒၣ်လၢနီၤ ဒုးလိာ်သးလၢ KNU နီၤ လၢအဝဲန့ၣ်မ့ၢ်ဝဲဒၣ် KNLA ဝံၤအလီၢ်ခံန့ၣ် အဝဲသ့ၣ်စဲးခးဝဲဒၣ်ပှၤကမျၢၢ်တဖၣ်န့ၣ် အါထီၣ်ဝဲဒၣ်နီၤ လၢ KNU ပှၤဟ့ၣ်ဝဲဒၣ် တၢ်ထုးထီၣ်ဝဲဒၣ်တၢ်ကစီၣ်အဝဲန့ၣ်အလီၢ်နီၤ ဒီးပာ်ဖျါထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲန့ၣ် လၢလါမၢ်ၡး 27 သီအပူၤဖဲန့ၣ်မ့ၢ်ဂ့ၤ, ဒီးလၢလါမ့ၤ 5 သီအပူၤဖဲန့ၣ်မ့ၢ်ဂ့ၤနီၤ, အဝဲသ့ၣ်န့ၣ်နီၤ ခးလီၤဝဲဒၣ်ကျိဖးဒိၣ်လၢပှၤကညီနီၤ အဒူသဝီနီၤ တၢ်လီၢ်တၢ်ကျဲဖဲန့ၣ်န့ၣ်နီၤ ခဲလၢာ်ခဲဆ့န့ၣ် အထံၣ်မ့ၢ်နီၤ ကျိဖးဒိၣ်ဖျၢၣ်န့ၣ်မ့ၢ်နီၤ 575 ဖျၢၣ်ညါနီၤ 575 ဖျၢၣ်ညါ အဝဲန့ၣ်တမ့ၢ်ဝဲဒၣ်တၢ်စှၤဘၣ်နီၤ. ဒ်န့ၣ်အသိးနီၤ တၢ်ကစီၣ်လၢယဒိးန့ၢ်ဘၣ်ဝဲဒၣ်ခဲအံၤန့ၣ် ဒီပုၢ်ဝဲၢ်တနီၤလၢအအိၣ်ဝဲဒၣ်လၢ Netherlands နီၤ လၢအဝဲသ့ၣ်တၢ်ဆဲးကျၢအိၣ်ဝဲဒၣ်ဒီးပှၤလၢတၢ်မဲာ်ညါန့ၣ်နီၤ အဟ့ၣ်စ့ၢ်ကီးယၤတၢ်ကစီၣ် ဒီးအဝဲသ့ၣ်သံကွၢ်ယၤလၢမ့ၢ်ယပာ်ဖျါတၢ်ကစီၣ်ဒီးမၤသကိးကသ့အံၤတဲသ့လီၤနီၤ. အဃိသတးန့ၣ် မ့မ့ၢ်ဒၣ်တၢ်ကစီၣ်လၢအလီၤတံၢ် ဒီးပှၤဟ့ၣ်ပှၤခွဲးဒီးတဘၣ်ဒိဘၣ်ထံးဝဲဒၣ်လၢ ပပှၤသုးမုၢ်သံၣ်ဘိမ့ၢ်ဂ့ၤ ဒီးအဝဲန့ၣ်ဘၣ်န့ၣ်နီၤ ပဟ့ၣ်သ့လီၤ. အဃိန့ၣ်နီၤ အဝဲသ့ၣ်စ့ၢ်ကီးဒုးသ့ၣ်ညါဝဲဒၣ်တၢ်ကစီၣ်တနံၤညါအံၤစ့ၢ်ကီးနီၤ. ဒီးတၢ်ကစီၣ်တနံၤညါအံၤန့ၣ်နီၤ တဲဝဲဒၣ်လၢ ပယီၤသုးဒၣ်ဝဲန့ၣ်နီၤ ခးလီၤစ့ၢ်ကီးဝဲဒၣ်ကျိဖးဒိၣ်နီၤ လၢဒါကွဲးနီၤ သဝီဖဲန့ၣ် လၢဟါလီၤခီဖဲန့ၣ်နီၤ ဒီးအကဲဝဲဒၣ်ထံၣ်ဝဲဒၣ်လၢဒ်သိးပှၤသဝီဖိသ့ၣ်တဖၣ်ကလဲၤဝံအီၣ်တၢ်နီၤ လဲၤဝဲဒၣ်ဒီဒူၣ်ဒီထၢနီၤ ပှၤလၢအဘၣ်ကီဘၣ်ခဲသ့ၣ်တဖၣ်မ့ၢ်နီၤ လဲၤဒၣ်ဒီဒူၣ်ဒီထၢပိာ်လိာ်သးခံဒီးဂ့ၢ်တၢ်န့ၣ်အဃိန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ခးလီၤဝဲဒၣ်မီၤထၣ်နီၤ ဘျီဒ်န့ၣ် လီၤဝဲဒၣ်လၢယိၤကီၢ်တပၤအဃိန့ၣ်နီၤ ပှၤလၢအလဲၤဝံအီၣ်တၢ်မ့ၢ်ဂ့ၤ ဒီးပှၤလၢယိၤကီၢ်တပၤလၢအကဲဒၣ်သဝီဖိသ့ၣ်တဖၣ်မ့ၢ် အဝဲသ့ၣ်တဖၣ်န့ၣ်နီၤ ဃ့ၢ်ပူၤဖျဲးဝဲဒၣ်အသးနီၤ ဒီးပှၤတနီၤနီၤတဲဒၣ်သီတထံၣ်ခံထံၣ်လီၤ ဘၣ်ဆၣ်ဒီးဖိသၣ်တဂၤလၢအလဲၤဝံအီၣ်တၢ်ကျါန့ၣ် တဲဝဲဒၣ်နီၤ သီၣ်ညါဒၣ်တဘျုးထံၣ်နီၤ အစှၤကတၢၢ်န့ၣ်ယဲၢ်ထံၣ်ညါနီၤ အဝဲသ့ၣ်ခးလီၤဝဲဒၣ်နီၤ ပယီၤသုးန့ၣ်နီၤ ခးလီၤဝဲဒၣ်ကျိဖးဒိၣ်ဒီး အဝဲသ့ၣ်တဖၣ်န့ၣ်နီၤ ဘၣ်စံၣ်ဝဲဒၣ်နီၤ ဘၣ်စံၣ်ဝဲဒၣ် လၢဒ်သိးအဝဲန့ၣ် အဝဲသ့ၣ်လဲၤတၢ်ဘၣ်ဖၢဒီးတၢ်ခးလီၤဒ်န့ၣ်နီၤ ဘၣ်ဆၣ်ဒီးပှၤဘၣ်ဒိဘၣ်ထံးသ့ၣ်အအိၣ်ဧါတအိၣ်ဧါ ပကတဲတၢ်လဲၣ်ဟီဒ်န့ၣ်နီၤ တၢ်ကစီၣ်အီၤဒ်န့ၣ် တန့ၢ်ဘၣ်ဝဲဒၣ်လၢလၢပှဲၤပှဲၤဒံးဘၣ်နီၤ အဝဲန့ၣ် မၠဲၣ်ကလ့နီၤ KNLA ဒၣ်ဝဲနီၤ ခးသံဝဲဒၣ်နီၤ အဝဲန့ၣ် BGF ခံဂၤနီၤ လၢမၠဲကလ့ဖဲန့ၣ်တပၤနီၤ လၢသုးခိၣ်လၢအဟံးမူဟံးဒါလၢတၢ်မဲာ်ညါတဂၤနီၤ လၢအဝဲဟံးမူဟံးဒါလၢသုးက့ 1, 3 ဒီးသုးက့ 7 အဘၢၣ်စၢၤ, sorry, သုးက့ 1, သုးက့ 5 ဒီးသုးက့ 7 အဘၢၣ်စၢၤဒၣ်ဝဲနီၤ အဝဲသ့ၣ်ပှၤဆဲးကျၢအဝဲန့ၣ် ကတိၤသကိးတၢ်ဒီး အဝဲတဲပျးဝဲဒၣ်နီၤ ဒ်န့ၣ်အသိးနီၤ တၢ်ခးနီၤ ကဲထီၣ်စ့ၢ်ကီးဝဲဒၣ်လၢသထုံနီၤ သထုံဖဲန့ၣ်စ့ၢ်ကီးနီၤ ပှၤကညီတပၤဒီးအဝဲန့ၣ်ခးဝဲဒၣ်နီၤ ပၢၤကီၢ်အဝဲန့ၣ် အရူဖဲန့ၣ်န့ၣ်နီၤ အဝဲသ့ၣ်မၤန့ၢ်စ့ၢ်ကီးဝဲဒၣ် ပၢၤကီၢ်အရူမ့ၢ်နီၤ ဒီးလၢဘံလ့န့ၣ်နီၤ အဝဲသ့ၣ်ခးလိာ်သးလၢပယီၤဒီးမၤန့ၢ်စ့ၢ်ကီးဝဲဒၣ်နီၤ machine gun မ့ၢ်နီၤ စဲးလးမ့ၢ်နီၤ ကျိစဲးလးဒ်န့ၣ်တခိၣ်နီၤ ဒီးတၢ်ခးလိာ်သးကဲထီၣ်စ့ၢ်ကီးဝဲဒၣ်လၢသုးက့ 1 ဖဲန့ၣ်နီၤ လၢ ကွဲၤဘိဧါ, ကွဲၤဘိဧါနီၤ, အဝဲန့ၣ် တၢ်လီၢ်ဖဲန့ၣ်စ့ၢ်ကီးနီၤ တၢ်ခးလိာ်သးကဲထီၣ်စ့ၢ်ကီး အဃိသတးန့ၣ်နီၤ မ့မ့ၢ်ဝဲဒၣ်လၢ သုးက့ 2 တပၤန့ၣ်အီၤဒ်န့ၣ်နီၤ ပှၤကျဲးစၢးထၢန့ၢ်ယၤတၢ်ကစီၣ်နီၤ အဃိသတးန့ၣ် ပမ့ၢ်န့ၢ်တၢ်ကစီၣ်အီၤဒ်န့ၣ် ကဟ့ၣ်ခီဟ့ၣ်နီၤသုနီၤ ဘၣ်ဆၣ်ဒီးမ့မ့ၢ်အဝဲသ့ၣ်အီၤဒ်န့ၣ် အဝဲသ့ၣ်တထီၣ်ဝဲဘၣ်နီၤ ဘၣ်ဆၣ်ဒီးပှၤမ့ၢ်ဟဲလၢအလီၢ်ကဝီၤပူၤအီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ် ခီၣ်ဆၢဝဲလီၤမ့ၢ်နီၤ ဒ်န့ၣ်အသိးလၢကရံၣ်နံၣ်တပၤစ့ၢ်ကီး ပနၢ်ဟူဝဲဒၣ်ခဲခဲလၢဖၠူၣ်စိၣ်နီၤ ကရံၣ်နံၣ်အဝဲန့ၣ် ကရံၣ်နံၣ်အဝ့ၢ် အဝ့ၢ်တမ့ၢ်ဘၣ် ကရံၣ်နံၣ် အကဲဝ့ၢ်စ့ၢ်လီၤမ့ၢ်နီၤ လၢဖၠူၣ်စိၣ်တပၤစ့ၢ်ကီးနီၤ တဲဒၣ်လၢပယီၤသုးဒၣ်ဝဲနီၤ ကဝီၤဃာ်ဝဲဒၣ်အဝဲသ့ၣ်နီၤ ကဝီၤဃာ်အဝဲသ့ၣ် ဒီး ဒံမီစိၣ် မြို့ မ့ၢ်နီၤ ဒံမီစိၣ် ဖၠူၣ်စိၣ်ဝ့ၢ်ဖဲန့ၣ်န့ၣ်နီၤ တဲဒၣ်လၢပယီၤသုးကဝီၤဃာ်ဝဲဒၣ်အဝဲသ့ၣ်ဒီး ခဲမုၢ်ဆ့ၣ်န့ၣ်နီၤ တဲဝဲဒၣ်တၢ်ကနုာ်လီၤခးဝဲဒၣ် အဃိန့ၣ်နီၤ အဝဲန့ၣ်လၢကရံၣ်နံၣ်တပၤနီၤ ဒီးနမ့ၢ်ကွၢ်ဝဲဒၣ်နအိၣ်လၢကရံၣ်နံၣ်ကီၢ်စဲၣ်နီၤ လွဲၢ်ကီၢ် ဘျီဒ်န့ၣ် နဟဲလီၤဝဲဒၣ်ဖၠူၣ်စိၣ် ဒံမီစိၣ်လီၤ နဟဲလီၤတုၤဝဲဒၣ်လၢအဝဲန့ၣ် ဆၣ်ဝါသ့ၣ်အိၣ်တၢ်လီၢ်နီၤ လၢအကဲဒၣ်ကရံၣ်နံၣ်အဒ့တဖုလၢအက့ၤမၤဝဲဒၣ်တၢ်ပတုာ်တၢ်ခးလၢအဝဲန့ၣ် ပယီၤသုးဒၣ်ဝဲလၢအပူၤကွံာ်အနံၣ် အဝဲန့ၣ် 15 နံၣ်ဘျဲၣ်အထၢနံၣ်နီၤ အဝဲသ့ၣ် အိၣ်ဝဲဒၣ်လၢ ခဲမုၢ်ဖၠူၣ်တၢ်လီၢ်ဖဲန့ၣ်နီၤ လၢအမ့ၢ်ဒၣ်ဝ့ၢ်ဖးဆါမဲာ်ညါတစဲး အိၣ်စ့ၢ်ကီးဒၣ်လၢဃိၣ်လိာ်ကျိကၢၢ်နံၤလီၤနီၤ ဒီးနမ့ၢ်ဟဲလီၤဝဲဒၣ်န့ၣ်နီၤ နမ့ၢ်ဟဲလီၤဝဲဒၣ်န့ၣ် ကတုၤလီၤဝဲဒၣ်လၢ နမ့ၢ်ဟဲလီၤလၢဃိၣ်လိာ်ကျိန့ၣ် ကတုၤဝဲဒၣ်လၢသကိးထၣ်နီၤ ဖဲန့ၣ်စ့ၢ်ကီး ပနၢ်ဟူဝဲဒၣ်လၢပယီၤသုးန့ၣ်နီၤ အဝဲသ့ၣ်န့ၣ်နီၤ ဆှၢလီၤဝဲဒၣ်သုးမုၢ်သံၣ်ဘိသ့ၣ် တၢ်အီၣ်တၢ်အီယဲၢ်ခါသ့ၣ် ဒီဒူၣ်ဒီထၢဒီး သကိးထၣ်န့ၣ် နမ့ၢ်ဟဲထီၣ်န့ၣ် ကဘၣ်လၢဖဲလဲၣ် ကဘၣ်ဝဲဒၣ်လၢအဝဲန့ၣ် ခ့ပူၤနီၣ်ယိၤထၣ်သ့ၣ်တဖၣ်န့ၣ်မ့ၢ်ဧါနီၤ ဒီးဟဲလီၤလၢ ဒ်န့ၣ်အသိးပယီၤသုးန့ၣ် ညီနုၢ်အဝဲလဲၤလီၤစ့ၢ်ကီးဝဲဒၣ်လၢ လဲၤခီဝဲဒၣ်ကရံၣ်နံၣ်ကီၢ်စဲၣ်နီၤ ဒ်သိး ပအိၣ်တၢ်လီၢ်အဝဲန့ၣ် မိၢ်ခံသ့ၣ်နီၤ ဘျီဟဲလီၤဝဲဒၣ်လၢလီၤလီၤထံထိၣ်ဒိၣ်လ့ခိၣ်န့ၣ် လဲၤထီၣ်ဝဲဒၣ်လၢဟံၣ်ဒီးဃီမနုၤမတၤ လဲၤဝဲဒၣ်လၢသုးက့ခံတၢ်လီၢ်ဒ်န့ၣ်သ့ၣ်တဖၣ်နီၤ အဝဲသ့ၣ်ထီၣ်ဝဲဒၣ်ဆူၣ်မးအဃိန့ၣ်နီၤ ခဲအံၤန့ၣ် အဝဲသ့ၣ်ထီၣ်ဝဲဒၣ်လၢဟံၣ်ဒီးဃီတပၤန့ၣ်နီၤ ပယီၤသုးန့ၣ်ထီၣ်ဝဲအဃိန့ၣ်နီၤ ခဲခဲအံၤန့ၣ် အဝဲသ့ၣ်စးထီၣ်မၤဝဲဒၣ်နီၤ ဒံမီစိၣ်ဝ့ၢ်လၢအကဲဝဲဒၣ်ကရံၣ်နံၣ်တပၤနီၤ အဝဲန့ၣ်နီၤ ပထံၣ်ဘၣ်ဝဲဒၣ်လၢအဝဲန့ၣ် ပပှၤစိာ်တၢ်စုကဝဲၤတနီၤန့ၣ် အဝဲသ့ၣ်တဖၣ်န့ၣ်နီၤ တဘျီတခီၣ်ပတနၢ်ဟူဝဲဒၣ်အတၢ်ကစီၣ်ဘၣ်နာ်က့ တမ့ၢ်ဝဲဒၣ်လၢအဝဲသ့ၣ်တမၤနီတမံၤဒီး တမ့ၢ်လၢအဝဲသ့ၣ်အိၣ်မံစိၤမံခ့တပ့ၤဘၣ်နီၤ အဝဲသ့ၣ်ကတဲာ်ကတီၤအသး ဒ်သိးပအူအသိးနီၤ ပအူန့ၣ်အမၤတၢ်န့ၣ်တသီၣ်တသဲဘၣ် ဒီတနၤလီၤနီၤ ကၠီၤဟီၣ်ခိၣ်ဒီတနၤလီၤ ဒီးတ့ထီၣ်ဝဲဒၣ်ဝဲန့ၣ်ဘျၢၣ်မ့ၢ်ဧါ အဃိသတးန့ၣ် တၢ်ကစီၣ်ပမ့ၢ်တနၢ်ဟူနာ်က့ ပကဘၣ်အဝဲန့ၣ် ready လၢပကဆီၣ်ထွဲဒၣ်အဝဲသ့ၣ် ဘၣ်မနုၤဃိလဲၣ် အဝဲသ့ၣ်မၤဝဲဒၣ်လၢအကျဲလၢပတဲတၢ်လဲၣ် အသုတဘၣ်ဒိဝဲဒၣ်နီၤ တၢ်ကတဲာ်ကတီၤတဂ့ၤနီၤ အဝဲအံၤန့ၣ်မ့ၢ်ဝဲဒၣ်နီၤ ပှၤကညီတၢ်ကစီၣ်လၢတဟါညါအံၤနီၤ အဃိန့ၣ် မ့ၢ်ဘၣ်ဃးဝဲဒၣ်လၢ မီၤဆံသူၣ်အဖိခွါနီၤ အသံအလီၤတံၢ်အတခါန့ၣ်အီၤဒ်န့ၣ်နီၤ ယကလူၤဒိကနၣ်အါထီၣ်က့ၤဒၣ်တၢ်ကစီၣ်အဃၣ်ဃၢၤနီၤ မ့မ့ၢ်သၢပျၢၤအီၤဒ်န့ၣ် အဝဲသ့ၣ်က confirm က့ၤဝဲလီၤ ဘၣ်ဆၣ်ဒီးတဘျီတခီၣ်န့ၣ် ကဲထီၣ်ဒၣ်ကိၢ်ကိၢ်လၢၤလၢၤန့ၣ် အဝဲန့ၣ်ပတနၢ်ဟူဘၣ်ခဲလၢာ်သ့ၣ်အိၣ်မ့ၢ်နီၤ တၢ်ဘျုးလီၤအဲၣ်မးမ့ၢ်ဧါ We can talk. Don't be scary. It's no problem. It's okay. Everything okay. I think they feel guilty to kill their own people for Daw Chit Thu, so they kill themselves. ဘၣ်သ့ၣ်သ့ၣ်နီၤ ဘၣ်မနုၤဃိလဲၣ် တမ့ၢ်လၢပှၤကိးဂၤဒဲးအသးလီၤဝဲဒၣ်ထွံၣ်ဘၣ်နီၤ အဝဲန့ၣ်ပှၤလၢအမၤတၢ်လၢ BGF အပူၤလၢအအဲၣ်ဘၣ်ပှၤကညီန့ၣ်အိၣ်ဒီဒူၣ် အအဲၣ်ပှၤကလုာ်အိၣ်ဒီဒူၣ်နီၤ အဃိသတးန့ၣ် ပှၤဒ်န့ၣ်သ့ၣ်တဖၣ်န့ၣ် ပဆၢမုၢ်လၢ်လၢအဝဲသ့ၣ် ကပာ်ဒူထီၣ်အသးကဲမ့ၢ်နီၤ brave နီၤ ကပာ်က့ၤ အဝဲန့ၣ်တၢ်သံကိးတစဲးဒီးကဟးထီၣ်ကွံာ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်တူၢ်ဘၣ်ဝဲစ့ၢ်ကီးလီၤနီၤ. ဘၣ်မနုၤဃိ နမၤသံနပှၤကလုာ်န့ၣ် တၢ်ဒဲးဘးဘၣ်နၤစ့ၢ်ကီး, နမၤသံနပှၤကလုာ်န့ၣ် တၢ်ဆိၣ်အၢန့ၣ်ပိာ်ထွဲနခံစ့ၢ်ကီးလီၤမ့ၢ်နီၤ. အဃိသတးန့ၣ် Do you have a proof? I believe when I see the image နီၤ. အဝဲန့ၣ် တဘျီတခီၣ်န့ၣ် တဘျီတခီၣ်န့ၣ် တၢ်ဂီၤတလီၤဘၣ်နာ်က့သ့ၣ်နီၤ. အဝဲန့ၣ် ပှၤနၢ်ဟူကၠိဝဲဒၣ်တၢ်ကဲထီၣ်ဒီးပှၤနၢ်ဟူဝဲနီၤ. တမ့ၢ်လၢအဝဲသ့ၣ်ကဲ BGF ဒီးလဲၤဒိန့ၢ်ဝဲအဂီၤသ့ဘၣ်မ့ၢ်ဧါနီၤ. အဃိသတးန့ၣ် ပနၢ်ဟူလၢပယီၤသုသံဝဲဒၣ်ပှဲၤအံၤပှဲၤအံၤ ဘၣ်သ့ၣ်သ့ၣ် ပလဲၤဒိန့ၢ်အဂီၤတသ့ဘၣ် ဘၣ်မနုၤဃိလဲၣ် ပလဲၤအီၤန့ၣ် ပသံလီၤမ့ၢ်ဧါနီၤ. ဒ်လဲၣ်ဂ့ၤသ့ၣ်နီၤ ပကအိၣ်ခိးဝဲဒၣ်လၢအဝဲန့ၣ် ပကအိၣ်ခိးဝဲဒၣ်လၢ တၢ်ကစီၣ်ဆူညါက confirm အါထီၣ်မ့ၢ်နီၤ. Are you serious about general? နကိးလၢ general ဖးဘူၣ်ညါ, ယကိးလၢသုးခိၣ်တမုာ်ဘၣ်ဝဲဒၣ်န့ၣ် မီၤဆ့သူလီၤ. ဒ်လဲၣ်ဂ့ၤသ့ၣ် Feel bad, you feel bad for who? Okay နီၤ, တၢ်ဘျုးဒိၣ်မးဒီး ပကလဲၤဝဲဒၣ်လၢတၢ်ကစီၣ်ဆူညါတတီၤန့ၣ်နီၤ, ယအဲၣ်ဒိးတၢ်ကစီၣ်ဆူညါတတီၤန့ၣ် ယအဲၣ်ဒိးဒုးသ့ၣ်ညါဒၣ်ဘၣ်ဃးဝဲဒၣ်လၢနီၤ ပခိၣ်နၢ်ဒၣ်ဝဲနီၤ ထုးထီၣ်ဘိးဘၣ်ရၤလီၤဝဲဒၣ်လံာ် ဘၣ်ဃးဝဲဒၣ်လၢပှၤလၢဟ့ၣ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤနီၤ, အဃိသတးန့ၣ် ပကဖးဒုးကနၣ်လိာ်သးမ့ၢ်နီၤ. ဘၣ်မနုၤဃိလဲၣ် တမ့ၢ်ထဲလၢပှၤမၤ YouTube သ့ၣ်မး ပှၤဟ့ၣ်တၢ်ကစီၣ်ဘၣ်နီၤ, ပှၤရၤလီၤသး ဘၣ်မနုၤဃိလဲၣ် ခဲကနံၣ်အံၤန့ၣ် social media ခ့နီၤ ပှၤရၤလီၤတၢ်သ့ကိးဒံကိးဂၤဒဲးလီၤနီၤ. အဃိန့ၣ် ပကဟ့ၣ်ဒုးသ့ၣ်ညါလိာ်ဝဲဒၣ်သးတခါန့ၣ်နီၤ, ယမ့ၢ်တူၢ်န့ၣ်တခွဲးဘျ့ဘျီမးမးလီၤနီၤ နၢ်ဟူဧါ. Beautiful လီၤ today လီၤ အနံၤအဂၤဒီး beautiful ဘၣ်. Okay နီၤ, တၢ်ဘျုး မ့ၢ်စံန့ၣ် ပကလဲၤဝဲဒၣ်လၢအဝဲန့ၣ် တၢ်ကစီၣ်ဆူညါတခါနီၤ, အဝဲန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, ကွဲးလီၤဝဲဒၣ်သု comment သ့ၣ်တဖၣ် ဒီး subscribe ဒီးဒ်န့ၣ်အံၤတဲအသိးလီၤနီၤ, တၢ်ကစီၣ်တနီၤဟဲထီၣ်ကိၢ်ကိၢ်လၢၤလၢၤဒီး ပဘၣ် confirm အါထီၣ်အိၣ်ဒံးနီၤ, ဒ်လဲၣ်ဂ့ၤသ့ၣ်နီၤ တၢ်ကစီၣ်လၢပဒိးန့ၢ်ဒီး ပဟ့ၣ်သုအဆိအချ့နီၤ, ဘၣ်ဆၣ်ဒီး အဝဲန့ၣ် ပကအိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်လၢအပိာ်ထွဲထီၣ်အခံမ့ၢ်နီၤ, ဒ်သိးကဂၢၢ်ကျၢၤဒီးကလီၤတံၢ်ဝဲဒၣ်နီၤ, တၢ်ဘျုးဒိၣ်မး.